တဲဒီးတၢ်ကစီၣ် တၢ်ကစီၣ်တခါ တဲဝဲဒၣ် Chin tell Blinken အဝဲဒၣ် US ထံဂၤကီၢ်ဂၤ အဝဲဒၣ် အခိၣ်လၢမ့ၢ်ဝဲဒၣ် Blinken န့ၣ် လဲၤဝဲလၢတရူးကီၢ်မ့ၢ်နီၤ. အဃိန့ၣ် တဲဝဲဒၣ်လၢ အသုတဲသကိးလိာ်သးန့ၣ် ခီမီန့ၣ် ပတကြၢးကဲဒုၣ်ဒါဘၣ် ပကြၢးကဲလၢ ဒီတံၤဒီသကိးမ့ၢ်နီၤ ပကဘၣ်ဖံးသကိးမၤသကိးတၢ်မ့ၢ်နီၤ တဲဝဲဒၣ်. အဃိန့ၣ်ဒီး အဝဲတၢ်ရဲၣ်တၢ်ကျဲၤဒုးကထံၣ်လိာ်သးလၢ လါ November လၢ နာ်က့တကဲထီၣ်ဘၣ် ကဲထီၣ်ဝဲခဲအံၤမ့ၢ်လၢ တၢ်လဲၤဟးဝဲလၢတရူးကီၢ်န့ၣ်မ့ၢ်. အဃိန့ၣ် တရူးတဲဝဲဒၣ်လၢ we hope the US can also take positive view of China development မ့ၢ်ခီမီ ရှံၣ်ပံၤတဲဝဲဒၣ် ပဆၢမုၢ်လၢ်လၢ USA နာ်က့န့ၣ် ကကွၢ်တၢ်လၢအကပီၤတပၤမ့ၢ် လၢတရူးဖီခိၣ်နာ်က့န့ၣ်မ့ၢ် တဲဝဲဒၣ်ခီမီတၢ်ဂ့ၢ်ကီသ့ၣ်တဖၣ်န့ၣ် ပကဘှါ share အီၤမ့ၢ်နီၤ. အဝဲပကဘှါ share အီၤဒီး ပကကျဲၤအီၤလၢတၢ်မုာ်တၢ်ခုၣ်ကျဲတခီမ့ၢ် တဲဝဲယၤန့ၣ်မ့ၢ်နီၤ. ဒီးလၢတရူးတပၤနာ်က့တဲတရူးဒီး ခီမီ USA အီၤဒီးအဲၣ်ဒိးတဲဒၣ်လၢကဘၣ်ဟ့ၣ်ဆီၣ်သနံးအါလၢ Russia မ့ၢ်ယန့ၣ် ခီမီခဲခဲ Russia အီၤဒီးန့ၣ် အဝဲလဲၤဒုးဝဲ Ukraine အဃိန့ၣ်ဒီး တဲသကိးလၢတၢ်ဂ့ၢ်ဘၣ်န့ၣ် အိၣ်က့ၤမ့ၢ်ခီမီဒီး တဲဝဲဒၣ် Blinken တဲဝဲဒၣ် ထီၣ်ဆွဲမၤစၢၤ Russia န့ၣ်တဂ့ၤဘၣ်ဝဲ Russia န့ၣ်တဂ့ၤဘၣ် Russia န့ၣ် ခီမီန့ၣ် အဒုးတၢ်န့ၣ်တဘၣ်ဘၣ်ဒ်ဒ်ဒ်မ့ၢ်နီၤ. အဝဲန့ၣ် နာ်က့န့ၣ် Putin အီၤဒီးကွဲးဖဲန့ၣ် Putin နာ်က့န့ၣ် တနွံညါအံၤ ဘၣ်သ့ၣ်သ့ၣ်ဒီးတနွံညါကလဲၤထံၣ်လိာ်သးဒီးတရူးယဲၢ်မ့ၢ် ကလဲၤလၢတရူးကီၢ်ယဲၢ်မ့ၢ်အဃိန့ၣ် အဃိန့ၣ် အဝဲတဲသကိးဘၣ်ဃးတၢ်လၢ ခံကီၢ်ခံဘ့ၣ်အဘၢၣ်စၢၤတၢ်လၢ တဘၣ်ဂီၤဖီမံဘၣ်သ့ၣ်တဖၣ်မ့ၢ်နီၤ ခီမီန့ၣ် ကကျဲၤသကိးဝဲကိးဝဲဒၣ်လၢ gap response ခီမီန့ၣ် လၢတၢ်ထံၣ်တလီၤပလိာ်မ့ၢ်ဂ့ၤ တၢ်လီၤဟိအိၣ်သ့ၣ်တဖၣ်မ့ၢ်ဂ့ၤန့ၣ် ကတဲသကိးဝဲမ့ၢ်နီၤ. အဃိန့ၣ်ဒီး ဘၣ်ဃးလၢတရူးကီၢ် ဘၣ်ဃးလၢတရူးဒီး Russia တၢ်ဂ့ၢ်ဒီး လၢတၢ်ဂ့ၢ်ကျါန့ၣ် ပၣ်ဃုာ်ဝဲဒီး TikTok တၢ်ဂ့ၢ်န့ၣ် ပၣ်ယံၤ ဝဲလၢ TikTok company ဂီၢ်န့ၣ် USA ဂီၢ်န့ၣ် အဲၣ်ဒိးပှ့ၤကဒါဝဲ အဲၣ်ဒိးပှ့ၤဝဲဒၣ်လၢခီမီန့ၣ် ကအဲၣ်ဒိးပှ့ၤလီၤန့ၣ် ကအဲၣ်ဒိး control ဝဲခဲလၢာ်မး နခီဒုဒီး မ့မ့ၢ်လၢ TikTok company အီၤဒု တဲဝဲဒ်လဲၣ်အီၤဒု တကွဲးတဲဝဲဘၣ်မး. အဝဲန့ၣ် Blinken said, however, that TikTok did not come up in his talk မ့ၢ်နီၤ. အဝဲန့ၣ် နာ်က့လၢတၢ်တဲသကိးတဘျီညါအီၤဒုန့ၣ် TikTok တၢ်ဂ့ၢ်အီၤဒုတပာ်ဘၣ်မး ကွဲးဖဲ အဝဲန့ၣ်နီၤ. နာ်က့ Congress အီၤဒု အဲၣ်ဒိးတဲဒၣ်လၢ TikTok န့ၣ် အကဲဝဲဒၣ် အဝဲဒၣ် social media platform တခါလၢအကဲန့ၢ်ဝဲတရူး အတၢ်မဲာ်ချံမး နာ်က့အီၤဒုဒီး လၢတၢ်အိၣ်ဖှိၣ်တဝီညါဒု တပာ်ဂုာ်ပာ်ဂီၢ်ဘၣ် အဝဲန့ၣ်တခါ ဘၣ်ဃးတၢ်ကစီၣ် တၢ်ကစီၣ်တအိၣ်ဖးထီညါမး ဖးထီညါဒုန့ၣ် တဲလၢအဖုၣ်လီၤဖဲန့ၣ်တခါ ဒီးဆူညါတခါဒီးန့ၣ် အဝဲဒၣ်ပာ်ဖျါထီၣ်ဝဲဒၣ်လၢပှၤကညီလဲၤထီၣ်န့ၢ်ဝဲဒၣ်ဖၣ်ပူၣ် ဝဲဒၣ် လဲၤဖီၣ်ထီၣ်န့ၢ်ဝဲဒၣ်ဖၣ်ပူၣ်ပယီၤသုးတၢ်လီၢ်လၢ 16 န့ၣ်အမး အဝဲ 16 န့ၣ် ထီၣ်မၤန့ၢ်ဝဲဒၣ်လံမး ဒီးတဲဝဲဒၣ်န့ၣ်မးနီၤ. ဒီး သံကွၢ်ဝဲဒၣ်ခီမီန့ၣ် တဲဝဲဒၣ်လၢ ခီမီလဲၤထီၣ်ဝဲန့ၢ်လံမး ဒီးတဲဝဲဟံးန့ၢ်ဝဲတၢ်လီၢ်န့ၢ်ခဲလၢာ်လံမး လၢ ဒီးတၢ်လီၢ်လၢအိၣ်တ့ၢ်ဂ့ၤတခါန့ၣ် အဲၣ်ဒိးတဲဝဲဒၣ်လၢလဲၤထီၣ်ဟံးန့ၢ်ကဒါဝဲန့ၢ်လံ, မ့ၢ်တုၤလဲၣ်တမ့ၢ်တုၤလီၤဒီးပတဲတဘၣ်ဘၣ် မ့ၢ်လၢတၢ်ကစီၣ်ဒီးတၢ်ကစီၣ်လီၤ. အဃိန့ၣ်ဒီး ဆူညါတခါဒီး ဘၣ်ဃးလၢပယီၤသုးထၢ ပယီၤသုးထၢအါထီၣ်သုးဒီး အဝဲန့ၣ်လၢတၢ်ပှၤကွဲးအဖီခိၣ်န့ၣ် ပယီၤသုးထၢအါထီၣ်သုးနာ်က့န့ၣ် အဲၣ်ဒိးတဲဝဲဒၣ်လၢ အတၢ်န့ၣ်အီၤဒီးတဘၣ်ဂီၤဖီမံကိးထံၣ်ဒဲးဘၣ်, ကွဲးဒုဒီဒူၣ်ညါဖဲအံၤဒီး ယတကွဲးန့ၢ်သုဘၣ်ခီမီန့ၣ် အဲၣ်ဒိးတဲဝဲဒၣ်ပှၤလဲၤကဲသုးနာ် တမ့ၢ်လၢတၢ်သူၣ်အိၣ်သးအိၣ်ဖီခိၣ်ဘၣ်မး, အိၣ်ဒၣ်တၢ်လၢပှၤ မၤန့ၢ်ဆူၣ်အမၢန့ၢ်ဆူၣ်အဃိလီၤဒီး စးထီၣ်လၢ ပှၤလဲၤမၤန့ၢ်ဝဲရၤမတံဝံၤလီၢ်ခံဒီးပယီၤသုး, ပယီၤန့ၣ်မၤအါထီၣ်ဝဲသုးသ့ၣ်တဖၣ်မးနီၤ. ဒီးအဂၤတမံၤန့ၣ် ဘၣ်ဃးကွဲးတဲလၢစိဝ့ဒီးလီၤမၢ်လံ, စိဝ့လီၤမၢ်န့ၣ် တၢ်သ့ၣ်ညါဘၣ် မ့ၢ်အအိၣ်ဘှံးဂီၢ် မ့ၢ်အသံဂီၢ် မ့ၢ်အဆိးက့ဂီၢ် မ့ၢ်အဘၣ်ဒိဂီၢ်ဒီး တၢ်တသ့ၣ်ညါဘၣ် တပာ်ဖျါဒၣ်ဖဲဘၣ်, နာ်က့တအိၣ်ဖဲဘၣ်မး. ဒီးအဂၤတမံၤန့ၣ် တရူးနာ်က့န့ၣ် လဲၤထံၣ်လိာ်သးဒီး ပယီၤယ့မးနီၤ. အဝဲန့ၣ် မ့ၢ်လၢကတဲဘၣ်ဃးလၢ ကလဲၤထံၣ်လိာ်သးတရူး လဲၤထံၣ်လိာ်သးပယီၤလၢဘၣ်ဃးလၢကဖီၣ်ဝဲကစၢဝဲဒၣ် ပှၤလၢလံၣ်အီၣ်လီအီၣ်တၢ်လၢကလံၤကျါသ့ၣ်တဖၣ်န့ၣ်မး ကိးဝဲဒၣ်လၢ crackdown on crime syndicate န့ၣ်တဖၣ်န့ၣ် အဝဲန့ၣ် တရူးဒီးပယီၤဒ်န့ၣ် အိၣ်ဖှိၣ်တဲသကိးတၢ်ဂ့ၢ်တခါန့ၣ် ဘၣ်ဃးလၢတၢ်လံၣ်အီၣ်လီအီၣ်လၢကလံၤကျါန့ၣ် ဘၣ်မးနီၤ. တၢ်ဂ့ၢ်လၢ လီၢ်ခံကတၢၢ်တခါအံၤန့ၣ် မ့ၢ်တၢ်ဂ့ၢ်တခါလၢ အလီၤသူၣ်ပိၢ်သးဝးနီၤ. ခီမီန့ၣ် ပယီၤလၢသုးလၢအပၢတၢ်ကိးဝဲဒၣ်လၢခဲခဲန့ၣ် revolution လၢပယီၤ လၢတၢ်ဒုးအိၣ်ထီၣ်လၢ PDF မ့ၢ်ဂ့ၤ NUG မ့ၢ်ဂ့ၤန့ၣ် အတၢ်တီၢ်န့ၣ် မ့ၢ်ဒၣ်တၢ်လၢကဒုးလီၤ ပှၤဝဲပယီၤသုး မ့တမ့ၢ်ဘၣ်န့ၣ် ကအဲၣ်ဒိးလၢပယီၤသုးန့ၣ် ကဂုၤတၢ်ဂ့ၤလၢလီၢ်ခံ ကအိၣ်က့ၤတၢ်လီၢ်ခံ, နာ်က့အတၢ်တီနီၢ်နီၢ်ဒုးလၢကဒုးလီၤပှီၢ်ပယီၤသုးဒုးတအိၣ်ဘၣ် အိၣ်ဒၣ်တခါလၢ အဲၣ်ဒိးလၢပယီၤသုးသ့ၣ်တဖၣ်န့ၣ် ကဘၣ်က့ၤအိၣ်လၢတၢ်လီၢ်ခံဒီး ကဘၣ်ဟ့ၣ်က့ၤတၢ်စိတၢ်ကမီၤလၢ အောင်ဆန်းစုကြည် ခီမီလၢ democracy အတၢ်ရဲၣ်တၢ်ကျဲၤဖီခိၣ်မးဒီး တဲဝဲဒၣ်လၢတၢ်မၤဝဲဒၣ် Spring Revolution ဖီခိၣ်န့ၣ် အခီမီန့ၣ် ကဲထီၣ်ဝဲဒၣ် ကဲထီၣ်က့ၤဝဲတၢ်ဘၣ်ဘျုးဘၣ်ဖှိၣ်လၢကလုာ်လၢအပၢၢ်ဆၢတၢ်သ့ၣ်တဖၣ်အဂီၢ်မး, ဝဲန့ၣ်တဲဝဲပၣ်မး ဖဲဖဲန့ၣ် ခီမီန့ၣ် ခီဖျိပှၤကမျၢၢ်အါဂၤန့ၣ် ဆီၣ်ထွဲဝဲဒၣ် ခီမီန့ၣ် ပှၤဒ်သိး PDF သ့ၣ်တဖၣ်အဃိဒီး ပယီၤသုးန့ၣ် တၢ်ဂံၢ်စၢ်ဘါစၢ်အိၣ်က့ၤလၢ ကမျၢၢ်တအိၣ်ဒီးလီၤဘၣ်အဃိန့ၣ် ကဲထီၣ်တၢ်ဂ့ၢ်ကီမးအဃိန့ၣ်ဒီး လၢတၢ်န့ၣ်ဖီခိၣ်န့ၣ်ဒီး တဲဝဲဒၣ်ခီဖျိတၢ်ဂ့ၢ်သ့ၣ်တဖၣ်အံၤန့ၣ်ဒီး ဟဲအိၣ်ဖျါထီၣ်ဝဲဒၣ်လၢ အခီမီန့ၣ် အကဲထီၣ်ဝဲတၢ်လဲၤထီၣ်လဲၤထီလၢပှၤပၢၢ်ဆၢတၢ်သ့ၣ်တဖၣ်အဂီၢ်မးနီၤ, အဲၣ်ဒိးတဲဝဲကသုးဒိၣ်ထီၣ်စဲးန့ၣ် ဝဲတၢ်တခါအံၤန့ၣ် ဆိကမိၣ်ဘၣ်ကြၢး အဲၣ်ဒိးတဲဝဲဒၣ် ခီဖျိလၢပှၤသ့ၣ်တဖၣ်အံၤပာ်ဖှိၣ်မၤသကိးတၢ်အဃိဒီး တၢ်လီၢ်လၢပှၤကညီမ့ၢ်ဂ့ၤ ခီမီန့ၣ် အဲၣ်ဒိးဒ်သိးလၢပှၤကရံၣ်နံၤမ့ၢ်ဂ့ၤ ဆ့မ့ၢ်ဂ့ၤ တၢ်လီၢ်လၢသုသ့ၣ်န့ၣ် တမၤန့ၢ်ဘူးဝဲနီတဘျီလၢၤဘၣ်န့ၣ် ပယီၤသုးဟဲထီၣ်အံၤန့ၣ်န့ၣ် ခဲခဲန့ၣ် က့ၤမၤန့ၢ်ကဒါက့ၤဝဲမးနီၤ အဟ့ၣ်ဝဲဒိယၤသိးလၢ ဆ့တၢ်လီၢ် ကရံၣ်နံၤတၢ်လီၢ် အဃိန့ၣ် တၢ်တခါလၢ လီၤသူၣ်အသးအိၣ်န့ၣ် ပှၤကွဲးတၢ်တဂၤအံၤန့ၣ် အဝဲတသူလီၤဝဲ Karen State ကရင် State ဘၣ် အဝဲသူဝဲလၢကီၢ်သူလ့ၤ အဃိန့ၣ် ယဖးတၢ်ကတိၤန့ၣ် ယဖးဒၣ်ပှၤကွဲးတၢ်န့ၣ် ဒီဒူၣ် ပှၤကွဲးလံာ်ကွဲးလဲၢ်ဒီဒူၣ်န့ၣ် အတသူကြီလၢကီၢ်သူလ့ၤဘၣ် အါတက့ၢ်သူဝဲလၢ Karen State မ့ၢ်ကရင် State လီၤ. အဃိန့ၣ်ဒီးတဘျီညါသူဝဲလၢကီၢ်သူလ့ၤ ကွဲးန့ၣ် The success in Chin, Karenni and Kawthoolei demonstrate that the junta could not regain momentum in area where it was losing freedom of movement and control over rural area. ခီမီတၢ်လီၢ်လၢကစၢၢ်ကလိကျါသ့ၣ်တဖၣ်န့ၣ် ပယီၤသုး ခီမီ control ဝဲတန့ၢ်လၢၤဘၣ်, ပၢဝဲတန့ၢ်လၢၤဘၣ်မး အိၣ်က့ၤဝဲဒၣ်လၢပှၤကလုာ်လၢပၢၢ်ဆၢတၢ်သ့ၣ်တဖၣ်အစုပူၤ အဃိန့ၣ် ပှၤသူဝဲတၢ်ကတိၤကီၢ်သူလ့ၤန့ၣ် ပတနၢ်ဟူဘၣ်ကြီဘၣ် ဒီးပယတထံၣ်ကြီဘၣ် လီၤဆီဒၣ်တၢ်လၢပှၤကွဲးဝဲဒၣ်န့ၣ် မၤဒိၣ်ယကီၢ်သူလ့ၤဖးဒိၣ်ကံၣ်န့ၣ် အဃိန့ၣ် မ့ၢ်ယဖးလံာ်ဒုးကိးနံၤဒဲးဃၣ်ဃၣ်လီၤယၤအံၤ ဒီးထံဂၤကီၢ်ဂၤန့ၣ် အကွဲးပှၤကညီဂ့ၢ်န့ၣ် အကသူဝဲတၢ်ကတိၤကီၢ်သူလ့ၤယၤတအိၣ်ကြီဘၣ်. အါတက့ၢ်လၢမၤလၢ Karen State ကရင် State ဒ်မၤလီၤမးမးလီၤယထံၣ် နာ်က့တဘျီညါသူဝဲတၢ်ကတိၤလၢကီၢ်သူလ့ၤအဃိန့ၣ်ဒီး အဝဲန့ၣ် မ့ၢ်ဒၣ်တၢ်သးခုပတဲမးလၢအမိၢ်လံၤမိၢ်ပှၢ်န့ၣ် ဟဲဖျါထီၣ်ကယီကယီနၤဝဲတၢ်အံၤ အဃိန့ၣ်ဒီးမ့ၢ်တၢ်ဂ့ၤလၢပှၤကညီဖိအဂီၢ်လီၤ. အဝဲန့ၣ် ဘၣ်မၤကယီကယီ ဘၣ်ကီၢ်သူလ့ၤန့ၣ် ပမ့ၢ်အဲၣ်ဒိးကီၢ်သူလ့ၤန့ၣ် ပကဘၣ်တဲကီၢ်သူလ့ၤဂ့ၢ်ကျိၤဆူၣ်ဆူၣ်ဒီး ဘၣ်ပာ်ဖျါထီၣ်အါအါလီၤ. ဒ်သိးထံဂၤကီၢ်ဂၤကသ့ၣ်ညါဝဲမးနီၤ. ထံဂၤကီၢ်ဂၤမ့ၢ်သ့ၣ်ညါဝဲဒီး တၢ်လၢတၢ်ခဲလၢာ်န့ၣ် ဒိးန့ၢ်အသးလၢတၢ်ညၣ်တၢ်ညၣ်ဃၢလီၤ. ပှၤအါဂၤမ့ၢ်တဲလၢကီၢ်သူလ့ၤ ကီၢ်သူလ့ၤ ကီၢ်သူလ့ၤလီၤန့ၣ် တခံန့ၣ် ပှၤပိာ်ထွဲထီၣ်ခံလီၤမး. နမ့ၢ်ကိးလၢ Karen State, Karen State ကရင်ပြည်နယ် ကရင်ပြည်နယ် လၢပှၤကိးပၠးနၤခံညါလီၤအဃိန့ၣ် ခဲခဲန့ၣ် ခီဖျိပှၤကစီၣ်ကမူထီၣ်ကီၢ်သူလ့ၤလံအဃိန့ၣ်ဒီး ခဲတၢ်ကတိၤကီၢ်သူလ့ၤန့ၣ် ဟဲဖျါထီၣ်ဝဲကြၢးကလးလံဘၣ်န့ၣ် လၢဟီၣ်ခိၣ်မဲာ်ဖံးခိၣ်န့ၣ် ကီၢ်သူလ့ၤန့ၣ် ဟဲဖျါထီၣ်ကနးလံ ကီၢ်သူလ့ၤ အဃိန့ၣ် နာ်က့ဒီး ကီၢ်သူလ့ၤအိၣ်ဘၣ်ဆၣ်နာ်က့ ကီၢ်သူလ့ၤပဒိၣ်တအိၣ်ဒံးဘၣ်. ကီၢ်သူလ့ၤသုးမုၢ်ဒိၣ်ဒီးအိၣ်မး အိၣ်နာ်က့မ့ၢ်အိၣ်ဒ်လဲၣ်တကလုာ်အီၤဒီးပတဲတဘၣ်နာ်က့ ပကဘၣ်ကျဲးစၢးတုၤလၢကီၢ်သူလ့ၤပဒိၣ်ဟဲအိၣ်ထီၣ်က့ၤ ဒီးတုၤလၢကီၢ်သူလ့ၤသုးမုၢ်ဒိၣ်န့ၣ်အိၣ်ထီၣ်က့ၤမး. အဃိန့ၣ် ပဘၣ်လဲၤတကၠိၢ်ဖိဒံး နာ်က့တဂ့ၤတမံၤန့ၣ် နာ်က့တမံၤတမံၤဂ့ၤန့ၣ် ကဲဝဲ positive တၢ်လၢအဂ့ၤသ့ၣ်တဖၣ်ဟဲဖျါထီၣ်ကဒါက့ၤမးနီၤ. တဆီတဆီတဆီ အဃိန့ၣ် အဝဲမ့ၢ်တၢ်ကစီၣ်လၢမုၢ်တခါဒီး ပှၤကွဲးတၢ်တဂၤအံၤဒီဒူၣ်ညါ, ကွဲးတၢ်ဂ့ၢ်တၢ်ကျိၤဒုဒီဒူၣ် ကွဲးဘၣ်ဃးလၢဆူနၢဒုးတၢ်ဆူနာ်က့န့ၣ် တၢ်လၢယအဲၣ်ဒိးတဲအီၤဒုန့ၣ် အဝဲဒၣ် အကဲဝဲတၢ်ဂ့ၤတခါလၢပှၤကွဲးတၢ်တဂၤအံၤန့ၣ် အမံၤဝဲဒၣ်လၢ Matthew B Arnold မးနီၤ. ယဆိကမိၣ်န့ၣ် ကဲဝဲဒၣ် ယဆိကမိၣ်န့ၣ် ကဲဝဲဒၣ်ပှၤတဂၤ အကဲဝဲဒၣ်ကီၤလၤဝါလီၤမး ကဲဝဲဒၣ် အဝဲ Matthew B Arnold မးနီၤ. အန့ၣ် တိၢ်ဒီးဝဲဒၣ် Matthew B အကွဲးတၢ်တဂၤ အဝဲဒၣ် အဝဲတနံၤကွဲးလီၤဝဲလၢ 21 နံၣ်ညါ 27 သီမးနီၤ. အဝဲန့ၣ်ကဲပှၤတဂၤလၢအမၤတၢ်ဘၣ်ဃးလၢ independent analysis ပှၤတဂၤလၢ ပဲာ်ထံနီၤဖးတၢ်လၢသဘျ့ဒၣ်ဝဲဖးယံာ်လံမး စးလၢ 2012 န့ၣ် အဝဲဒၣ် ဖးယံာ်လံအဃိန့ၣ်ဒီး ပှၤမ့ၢ်ကွဲးပှၤကညီဂ့ၢ်ကျိၤလၢ အဝဲဒၣ်အမုာ်ယါအံၤဒီး အိၣ်တဘျီဘျီ ယတဘျီတခီၣ်ထီၣ်တမုာ်ဘၣ်ဒီးအိၣ်က့ၤ နာ်က့တမံၤတမံၤန့ၣ် တၢ်ကစီၣ်တခါအံၤအမျးလီၤမး လၢပှၤကညီဖိအဂီၢ်န့ၣ် ခီဖျိလၢပှၤသူဝဲတၢ်ကတိၤကီၢ်သူလ့ၤအဃိန့ၣ်ဒီး အခီမီန့ၣ် ပှၤတတူၢ်လိာ်ဝဲပယီၤ ပှၤတတူၢ်လိာ်ပယီၤတၢ်ဘၣ်မ့ၢ်နီၤ. တၢ်လၢပယီၤအီၤဒုန့ၣ် အဝဲစွဲန့ၢ်ဝဲ အဝဲစွဲန့ၢ်ဝဲပှၤကညီကီၢ်စဲၣ် ဘျီကိးန့ၢ်ဝဲလၢ ကယ့ပံၤန့ၣ် ကိးဝဲလၢ Karen State မ့ၢ် နပှၤမ့ၢ်သူဝဲတၢ်ကတိၤလၢကီၢ်သူလ့ၤယါဘျီန့ၣ် အဝဲန့ၣ် အဝဲန့ၣ် ခီပညီပှၤတတူၢ်လိာ်ပယီၤတၢ်ဘၣ် ပှၤတူၢ်လိာ်ပှၤကညီတၢ်မ့ၢ် အဝဲန့ၣ် ဂ့ၤလီၤ. အဃိန့ၣ် မ့ၢ်လၢတၢ်ကတိၤကီၢ်သူလ့ၤန့ၣ် တမ့ၢ်ထဲ Karen State ဘၣ်, တမ့ၢ်ထဲကီၢ်စဲၣ်လၢပယီၤစွဲတၢ်ဘၣ် ကီၢ်သူလ့ၤန့ၣ် စးထီၣ်လၢထံထၣ်စွ့န့ၣ် လဲၤဘျီကီတုၤလၢ ယတဲနၤ ဖၣ်ပူၣ်န့ၣ် လီၤကဒါတုၤလၢဒဝဲၢ်န့ၣ် အဝဲန့ၣ် ကီၢ်သူလ့ၤ အဝဲန့ၣ် ခီမ့ၢ်သူဝဲတၢ်ကတိၤယါန့ၣ် ပယီၤမ့ၢ်ဖးလီၤ ပယီၤခိၣ်သၣ်ကဆၣ် အဃိန့ၣ် အဝဲမ့ၢ်တၢ်ဂ့ၤလၢပှၤကညီဖိအဂီၢ်န့ၣ် နကဘၣ်ခိးကွၢ်အံၤလၢခါဆူညါန့ၣ် မ့ၢ်တၢ်အိၣ်သးန့ၣ် အဝဲဒၣ်ကဆီတလဲကၢ်လဲၤဃီ တဲတဘၣ်ဒီး အဝဲန့ၣ် မ့ၢ်တၢ်ဂ့ၤတၢ်ဝါလၢပှၤကညီဖိအဂီၢ်လီၤ. အဝဲတၢ်ကစီၣ်မ့ၢ်နီၤ အဃိန့ၣ် တၢ်ကစီၣ်လၢဂၤဒ်အိၣ်န့ၣ်မ့ၢ် ဟ့ၣ်ဝဲဒိယၤဒီးလၢ ပယီၤသုးလၢလဲၤစံၣ်ဝဲဒၣ်လၢ Bangladesh အကီၢ်သ့ၣ်တဖၣ်န့ၣ် ဒုးခဲအံၤ Bangladesh က့ၤဆှၢကဒါက့ၤန့ၢ်ပယီၤသုးလံမ့ၢ်နီၤ အဝဲပယီၤသုး ဆှၢန့ၢ်ကဒါပယီၤသုးလံ ဒီးတၢ်ဂ့ၢ်တၢ်ကျိၤအဝဲန့ၣ် မ့ၢ်တၢ်ကစီၣ်လၢအမုာ်တခါယလီၤ. လၢပှၤကညီဖိအဂီၢ်လၢကီၢ်သူလ့ၤန့ၣ် မ့ၢ်ဟဲဖျါထီၣ်ကယီကယီ, ကီၢ်သူလ့ၤဟီၣ်ခိၣ်ဂီၤဒီးဟဲဖျါထီၣ်, ကီၢ်သူလ့ၤအမံၤအီၤဒီးဟဲဖျါထီၣ်, အဝဲန့ၣ်ဒီးပကဘၣ်ကျဲးစၢးလီၤ. တဆီဘၣ်တဆီနာ်က့ တၢ်လၢတၢ်တီၢ်ဒိၣ်ကတၢၢ်ဆူညါတခါန့ၣ် ကီၢ်သူလ့ၤပဒိၣ်ကဘၣ်အိၣ်ထီၣ်မ့ၢ်နီၤ. ကီၢ်သူလ့ၤပဒိၣ်ဒီး ပှၤဒုးအိၣ်ထီၣ် ဒ်သိးလၢ KTLA ဒုးကျဲးစၢးဒုးအိၣ်ထီၣ်ဝဲ နာ်က့ ပှၤဂၤတတူၢ်လိာ်ဘၣ်ဒီး ကဲထီၣ်တၢ်ကီတၢ်ခဲယံာ်မးဒၣ်န့ၣ်, နီၢ်ကီၢ်ပှၤဂၤမ့ၢ်တူၢ်လိာ်ဒီး မ့ၢ်တိစၢၤတကိးမၤတကိး မ့ၢ်သးလီၤပလိာ်ဒီး ကီၢ်သူလ့ၤကဲထီၣ်ညီမး ကီၢ်ပဒိၣ်ဒုးနာ်က့ဒီး ပှၤတတူၢ်လိာ်ဘၣ်အဃိဒီး အကဲထီၣ်ဝဲတၢ်ဂ့ၢ်ကီဖးဒိၣ်ယဲန့ၣ်, အဝဲန့ၣ် gas column မး gas column မး တက့ၢ်လၢပှၤပဲာ်ထံနီၤဖးတၢ်လီၤ. အဃိန့ၣ် အဝဲအမံၤလၢ အဝဲ Matthew Biano အဝဲပှၤကွဲးဒၣ်ယၤန့ၣ် ယဖးမုာ်လီၤ. အတက့ၢ်လၢပဲာ်ထံနီၤဖးတၢ်အိၣ်သးသ့ၣ်တၢ်ဆီတလဲဘၣ်သ့ၣ်တဖၣ်မးနီၤ, အဝဲန့ၣ် မ့ၢ်ဒၣ်တၢ်ဟ့ၣ်ခီဟ့ၣ်နီၤလီၤ. အဝဲန့ၣ် တၢ်ဘျုးတၢ်ဖှိၣ်လီၤ. ပှၤလၢကနၣ်တၢ်သ့ၣ်တဖၣ်န့ၣ်ဒီး မ့ၢ်ကဲဘျုးကဲဖှိၣ်ဒီး ကမ့ၢ်ဝဲတၢ်ကဲဘျုးကဲဖှိၣ်တခါက့လီၤ.